ဖိဒိၣ်ဖိယဆံး, လိာ်ကွဲဖဲနီၤ, မိၢ်လဲၤဟးကၠိနီၤ. မိၢ်မိၢ်န့ၣ်သးလဲၤဖဲလဲၣ်. မိၢ်မိၢ်ကလဲၤဟးလၢပှၤဟံၣ်ကၠိ ဖိဒိၣ်ဖိယဆံး အိၣ်ခိးဟံၣ်နီၤ. နပၢ်မ့ၢ်ဟဲက့ၤန့ၣ် တဲအီၤမိၢ်မိၢ်လဲၤဟးကၠိနီၤ. မ့ၢ်မိၢ်မိၢ်, မ့ၢ်မိၢ်မိၢ်. နၢ်လိၤရၣ်ညါအံၤ ဖိဒိၣ်ဖိယဆံး. အမုၢ်ဘၣ်နသးလဲၤဖဲလဲၣ်. အီ နဟဲက့ၤဘၣ်ပူၤလီၤမး ယကလဲၤဟးလၢပှၤဟံၣ်ကၠိ. အီ နသးလဲၤဟးအီၤ, ဒီးလဲၤတကၠိတလီၢ်, ဘၣ်သ့ၣ်ဘၣ်နီတမံၤဘၣ် လဲၤဒီနံၤမးန့ၣ်ဒံး. ဖိဒိၣ်ဖိဆံး, အိၣ်ပပၢ်, အိၣ်ပပၢ်. ဖိဒိၣ်ဖိဆံး, ကလိာ်ကွဲဖဲဖဲအံၤနီၤ. ဟးနီၣ်လီၢ်တဂ့ၤနီၤ. မ့ၢ်ပပၢ်, ပပၢ်နမၤထီၣ်သးဒ်လဲၣ်, နမဲာ်သၣ်ဘ့ၣ်မိၢ်လံၤလံၤမိၢ်ကၠီကၠီ. မၤသးကဲဝဲလဲၣ် ဖိခွါ, ပပၢ်အိၣ်မုာ်ကဲကဲလီၤမး, ပပၢ်အိၣ်ညီနုၢ်ယၤလဲၣ်, ပပၢ်အစဲးယဲလီၤ. ကလိာ်ကွဲဖဲအံၤနီၤ. မ့ၢ်. က့ၤထီၣ်ဟံၣ်ပူၤတဂ့ၤနီၤ. မ့ၢ်. ဟးလၢဃၣ်ဃၢၤတဂ့ၤနီၤ ဖိ. မ့ၢ်ပပၢ်. ပက့ၤထီၣ်နီၤ. မ့ၢ်. ဆံးဆံး ပပၢ်က့ၤထီၣ်လၢဟံၣ်ပူၤတဂၤဒုး အမဲာ်သၣ်ဒုးနးအီၣ်တဘူၣ်လဲၣ်, ကၠီကက့ၤထီၣ်ကွီၢ်သဝီ. မ့ၢ်ကၠီ, ကန့ၣ် ကၠီက့ၤထီၣ်ကွီၢ်ဝဲထံၣ်နီၤ ဂဲၤလိာ်ကွဲခဲခဲနီၤဆံး. ပၢ်ပၢ်, အန့ၣ်နမၤမနုၤလဲၣ် နဟံးမိၢ်မိၢ်က့ဟီဧါ. ဟံးနမိၢ်က့ဝဲဘၣ်လီၤ. မ့ၢ်ဧါ, နမိၢ်ဒီး အဟံးပက့မးမးဒီး ပက့အိၣ်ဖဲလဲၣ်ဘျီလဲၣ် ဟံးပတၢ်မးမးဒီး အံၤပဟံးအက့ခီၣ်တဘျီဒုးလိၣ်ဝဲလဲၣ်. ဒီးနဟံးမိၢ်မိၢ်က့ဒီး ကးလၢမိၢ်မိၢ်ကစၢ်န့ၣ်ယါ ကအဲၣ်ဝဲကၢ်သု. ကးမုာ်ဘၣ်ထူလၢမူ, နမိၢ်ဒီးနတသ့ၣ်ညါဂ့ၢ်အီၤ, မ့ၢ်ဟံးက့မ့ၢ်ကးအီၤဒီး အ့ကၠိအံၤန့ၣ် ကးထံကးဝီၤဒၣ်, နကဟံးနကးမုာ်ဘၣ်, နဟံးကဲမၤသၣ်ဒီး လၢအတသ့ၣ်ညါဘၣ်န့ၣ်. နဆိကမိၣ်နဟံးကဲန့ၣ် အကဘၢန့ၣ် အမ့ၢ်ဟဲက့ၤကွၢ်ဝဲဘျီ အကသ့ၣ်ညါဝဲလီၤသု. အမ့ၢ်သ့ၣ်ညါဝဲလၢ ပပၢ်ဟံးဝံၤယါတလိၣ်ဘၣ်မး ပကွၢ်, ဘၣ်မနုၤလဲၣ်, အသ့ၣ်ညါဝံၤလံဒီး အအ့န့နာ်က့ ပန့ၢ်ဘၣ်လံမး, ပမ့ၢ်ကးကစၢ်န့ၣ် အအ့န့နာ်က့ အတဖံးဒံးဘၣ်ဘၣ်အိၣ်မး ခီဘျီန့ၣ်, တၢ်ဖိသးပဟံးဝံၤမးပတဲမး ပတဲအီၤမး, မ့ၢ်ယၤပကွၢ်. ဒီးနကစၢ်က့ၤအိၣ်ဒီး နတဟံးလၢနကစၢ်က့ၤအီၤ. ဟ့ဟ့ဟ့ ထူလၢမူ, ပကစၢ်က့ဒီး ပဘၣ်ပာ်ဝဲလၢ ပကစၢ်ဂီၢ်ယဲယၤ, နသူမၢညီ ပပှ့ၤအီၣ်တၢ်ဒီယုာ်လၢ်. ပပၢ်မ့ၢ်တဲန့ၣ်န့ၣ် ယသ့ၣ်ညါလံ, ဖဲမုၢ်ကဲနတဲနၤဒ်လဲၣ်, ဟံးဝံၤမးနၤဒ်လဲၣ်. လဲၣ်, အီ ဟံးဝံၤမးတဲ, တၢ် ယတဲနၤတၢ်တခါန့ၣ် ကကဲဟီအဝဲ, ယၤယၤဖိခွါ, ပမ့ၢ်ကနၣ်ဘၣ်တၢ်ကလၤနာ်က့သ့ၣ်န့ၣ် ပန့ၢ်ဘၣ်က့မး, ဒိၣ်နီၢ်ဃာ်နီၤ, ခိၣ်နူာ်ခိၣ်နူာ်. အန့ၣ်ပပၢ်န့ၣ်ကလဲၤဖဲလဲၣ်. ဒီးပဟးယၤထူလၢမူ, အိၣ်ခိးဟံၣ်နီၤ, နဝဲ အီ ဟံးမးတဲ ဟံးမးတဲ, လိၣ်ဘၣ်ပပၢ်ဒုး. ဟံးဆံးဘၣ်ဆံး, ဘၣ်ခံဆံလံလံ, ဝဲတပီၢ်, တပီၢ်ညါဒံး, အီၣ်ကးကးဝဲဒံး, မ့ၢ်သးအီၣ်ဝံၣ်အီၣ်ဆၢဘျီဘျီယဲၢ်, ဂၤ, မုၢ်လၢလၢမုၢ်ကၠီမ့ၢ်ဘၣ်အံၤမနၤ. ဟါ, ကၠီဒိၣ်, ဘၣ်လီၤ. ဖိမုၣ်ကမ့ၢ်နနံၤကမုာ်မုာ် နကခိၣ်ကနၣ်မ့ၢ်ဘၣ်အံၤမနၤ. ကဲယဲ, အဝဲ, ကၠီဒိၣ်ကလဲၤလီၤဟးလၢလါပယၢ်, ကၠီဒိၣ်ကလဲၤပှ့ၤအီၣ်တၢ်ကဲးဖိ. ဒီးနတၢ်လၢပှၤယံာ်မနၤ ကၠီဒိၣ်. ယဲကၠီဒိၣ် ကၠီကလဲၤပှ့ၤအီၣ်ဝဲကိၣ်ဖိနီဖိ နဘိၣ်ဝဲဆိကမိၣ်. အီ, နတၢ်လၢပှၤန့ၣ်နဖိန့ၣ်. မ့ၢ်ဝဲလဲၣ်, ကၠီဒိၣ်ကလဲၤပှ့ၤအီၣ် ကၠီဒိၣ်ကစၢ်ဂီၤလဲၣ်. ကၠီဒိၣ်နၤယဲလဲၣ်, ကၠီလဲၤပှ့ၤန့ၣ်နဖိဒီး နနီၢ်ကိၣ်ဒီးကၠီဒိၣ်. ဒီး, အီၣ်ဝဲယၤကၠီဒီး, ဆိကမိၣ်သးအီၣ်ဝံၣ်အီၣ်ဆၢ, အီၣ်ဂ့ၤလိာ်ကွဲကိၣ်နီၣ်ဘျီဘျီယဲ, တၢ်, ဘၣ်မနုၤလဲၣ်, သူၣ်ပှၢ်ဒီးသးပှၢ်ယဲလီၤ. အဝဲဘၣ်ဟံးအီၣ်တနဲဒံၣ်ဖိဂီၢ်လဲၤလဲၤလီၤ ဆိကမိၣ်ဒီး လဲၤနာ်က့ ဘၣ်သးအီၣ်တခီဘျီယဲ. အီ, လဲၤလဲၤ ကၠီဒိၣ် နာ်က့ဘၣ်လဲၤန့ၣ်ကၠီယဲ. အီ, မ့ၢ်န့ၣ်ကၠီဒိၣ်ကလဲၤလီၤနီၤ. လဲၤ. ကိၣ်ဂၤဖးဝံၣ်ညါနၤ, တၢ်ဖဲလဲၣ်, ယဒံၣ်ယဖိဒီးအီၣ်ဝံၣ်ဒီးတၢ်, တၢ်ပာ်နာ်က့အီၣ်ဝံၣ်ယဲ, လၢဒံၣ်ဖိဒီးအီၣ်ဝံၣ်ယၤတၢ်. တၢ်သးပှၢ်သံလီၤ လီၤတမံၤယဟးအီၣ်ဟးကိၣ်ယဲလီၤမ့ၢ်စးထီၣ်ဃီ. ပၢ်ပၢ်အီၣ်ကိၣ်ယၤ. သုအီၣ်ကိၣ်ယဲမး. အီၣ်ကိၣ်ဝဲ ပၢ်ပၢ် ပမုၢ်လၢအီၣ်ကိၣ်က့ၢ်ဝဲ. သုအီၣ်ကိၣ်, သုလဲၤဟံးစ့ဝဲလီၤ, သုဟံးသုမိၢ်စ့အီၤ. ပလဲၤဟံးစ့နီၢ်လိၣ်ဝဲလဲၣ် ပၢ်ပၢ် ပဟံးဝဲန့ၣ်စ့န့ၣ်. သုအီၣ်ပသ့ၣ်ကိၣ်ရးလီၤ. ယစ့လၢာ်လံဧါ, သုအီၣ်သုယုၢ်ဒုး. စ့လၢာ်ဒီးပၢ်ပၢ်သ့ၣ်ညါန့ၣ် က့ၤကွၢ်ဝဲမး. တၢ်ကဒုဒုး, မၤယစ့လၢာ်လံဧါ, သုအီၣ်ပသ့ၣ်ကိၣ်တပူၤဒုး, က့ၤကွၢ်သီဒံးဧါ. ဖျၢၣ်မူ, စ့ဒီးနဟံးဒီးနဟံးညီလၢကၠီပျီ. ဒီးပၢ်ပၢ် နစ့န့ၣ်အိၣ်တ့ၢ်ပှဲၤပှဲၤန့ၣ်ဒီး ပဟံးဝဲလၢကၠီဝဲ ပဟံးလၢပအီၣ်ကိၣ်ဘျဲန့ၣ်. ဒီးထူလၢမူဒီး, စ့ဒီးနဟံးဒီးနစးအီၣ်လၢပကစၢ်သိးဒီး, ပကဖံးဒံးဝဲနၤဝဲ, အံၤဒီးနဟံးဘျီနဟံးညီလၢကၠီဘျီ, ပသးပှ့ၤအီၣ်ဂ့ၤမဒုလီၤ. ဒီးပၢ်ပၢ် ပမ့ၢ်စးနၤမးဘျီ နဖံးဝဲစ့သ့ၣ်ပအီၣ်ဘၣ်ကိၣ်တဘျဲနီတဘျီဘျီ, မ့ၢ်တတီၤ. ဒီးထူလၢမူဒီး ဘၣ်ယၤဒီး နဃ့ပလဲၣ်လီၤ ယဖံးနၤကိးဘျီဒီး နအီၣ်ဘၣ်မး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 , နအီၣ်တဘျဲလီၤ ကဲကဲလီၤ နၤတဂၤ, ကဲလဲၣ်ဟီလဲၣ်, ဘၣ်ကတဲနၤ, လၢခံန့ၣ် နမ့ၢ်ဟံးပၢ်စ့န့ၣ် စးပၢ်ကစၢ်နၤအိၣ်ဧါ. ပၢ်ပၢ် ယဆိကမိၣ်တုၤတလိၣ်စးနၤဘၣ်အံၤ ပၢ်ပၢ်. တလိၣ်စးဒီးယဲလဲၣ်ထူလၢမူ, နဟံးစ့န့ၣ် တမ့ၢ်နကစၢ်စ့, ယစ့ဒီးနဘၣ်စးယၤဝဲ. နမ့ၢ်တဲန့ၣ် ပၢ်ပၢ် နတၢ်ကတိၤန့ၣ် နနီၣ်ဘၣ်စ့ဧါ, ဒီးနတဲမ့ၢ်ယၤတယံာ်ဒံးမုၢ်. မ့ၢ်ယတဲနၤ, တယံာ်ဘၣ်ဖဲလီၤ, ယတဲနၤမနုၤလီၤ. ဒီးမ့ၢ်တဲ, နမိၢ်မိၢ်တဲန့ၣ် နတဲမိၢ်မိၢ်အီၤမ့ၢ်တဲ. ဒီးယတတဲဘၣ်သ့ၣ် တၢ်ခါန့ၣ် တဘၣ်ဆၢဒီးနသုဧါ, ယဟံးဒီး မ့ၢ်ဧါ နမိၢ်ဒီးယၤဒီး ဘၣ်ဆၢနၤဘၣ်နဟူဧါ. အဘၣ်ဆၢဝဲနသိၣ်ဖိသိၣ်လံၤတဘၣ်ဒီး. မ့ၢ်ထူလၢမူ ယသိၣ်နၤအတဘၣ်ဘၣ်န့ၣ် နတဲပၠးဝဲယၤဒ် ယသိၣ်နၤယဲလဲၣ်ဟီလဲၣ်. ဒီးနသိၣ်မ့ၢ်ယၤမ့ၢ်နတဲမ့ၢ်ယၤလၢ ယနၢ်ပူၤန့ၣ် နတနီၣ်ဘၣ်ဒီးအဝဲဝံၤနီၣ်ဘၣ်ဒီး. နယတဲဘၣ်ဒီးနၤမနုၤလဲၣ်ထူလၢမူ, နတဲဝဲဒ်ဧါ. ဒီးနတဲမုာ်ပပၢ်ဟံးဝံၤမးတဲမ့ၢ်ယၤ, ပနၢ်မုာ်နၢ်မုာ်ကျၢၤလံ, ပဟံးန့ၢ်က့ နမၤကွၢ်လၢအကျိၣ်ဘၣ် ဒ်ဟံးယၤအံၤ,